လံာ်စီၤယူဒၤကွဲးဝဲ, ယ့ၣ်ၡူးခရံာ်အခ့အပှၤ, စီၤယၤကိာ်အဒီပုၢ်ဝဲၢ်, ယၤစီၤယူဒၤအံၤ, ယစံးဘၣ်ပှၤလၢတၢ်ကိးန့ၢ်အီၤ, လၢအဘၣ်တၢ်အဲၣ်အီၤလၢပၢ်ယွၤအပူၤ, ဒီးတၢ်ပၢအီၤလၢယ့ၣ်ၡူးခရံာ်အဂီၢ်န့ၣ်, မ်တၢ်သူၣ်ကညီၤတၢ်သးကညီၤ, ဒီးတၢ်ဃူတၢ်ဖိး, ဒီးတၢ်အဲၣ်တၢ်ကွံန့ၣ်, အါထီၣ်လၢသုဂီၢ်တက့ၢ်. ပှၤလၢတၢ်အဲၣ်အီၤသ့ၣ်ဧၢ, လၢယဂုာ်ကွဲန့ၢ်သုသပှၢ်တၢၢ်လၢတၢ်အုၣ်က့ၤခီၣ်က့ၤ, လၢပဒိးန့ၢ်သကိးအဂ့ၢ်အကျိၤန့ၣ်ဒီး, အလီၢ်အိၣ်လၢယကကွဲသစၢ်ထီၣ်သုခံ, ဒ်သိးသုကဂုာ်ကျဲးစၢး ဒုးတၢ်လၢတၢ်နာ်လၢတၢ်ဟ့ၣ်လီၤလၢ ပှၤစီဆှံလၢပျၢၤတဘျီန့ၣ်အဂီၢ်လီၤ. အဂ့ၢ်ဒ်အံၤ, ပှၤကညီတနီၤနီၤ လၢဘၣ်တၢ်ပာ်အီၤလၢပျၢၤလၢတၢ်စံၣ်ညီၣ်ဃာ်အံၤအဂီၢ်, ဟဲနုာ်ခူသူၣ်, ပှၤတယူးတယီၣ်ဘၣ်ယွၤ, ဒီးဘိးကဒါပကစၢ်အဘျုးအဖှိၣ်ဆူတၢ်လုၢ်ကိလုၢ်ကပာ်, ဒီးသမၢပခိၣ်တဂၤဃီ, ပကစၢ်ယ့ၣ်ၡူးခရံာ်န့ၣ်လီၤ. ဒီးသုသ့ၣ်ညါတဘျီဘၣ်ဆၣ်ဒီး, တၢ်မိၣ်ဒုးသ့ၣ်နီၣ်ထီၣ်က့ၤဘၣ်ယသးလၢသု, လၢကစၢ်အုၣ်က့ၤခီၣ်က့ၤပှၤကညီလၢအဲၤကူပတူးဝံၤဒီး, လၢခံက့ၤ မၤဟးဂီၤကွံာ်ပှၤလၢအတစူၢ်တနာ်ဘၣ်တဖၣ်လီၤ. ဒီးကလူးတဖၣ်လၢအတဟံးဃာ်ဘၣ်အတၢ်ခီၣ်ထံးဘၣ်ဝဲဘၣ်. မ့မ့ၢ်ဟးထီၣ်ကွံာ်လၢအအိၣ်ဆိးအလီၢ်ဒၣ်ဝဲတဖၣ်န့ၣ်, အဝဲဒၣ်ဟံးဃာ်အီၤလၢတၢ်စၢဃာ်လီၤထူလီၤယိာ်, လၢတၢ်ခံးအဖီလာ်, လၢမုၢ်နံၤဒိၣ်အတၢ်စံၣ်ညီၣ်အဂီၢ်လီၤ. ဒ်စဒိၣ်, ဒီးကမိရၤ, ဒီးဝ့ၢ်အိၣ်လၢဃၢၤတဖၣ်, မၤကမၣ်မုၣ်ကမၣ်ခွါ, ဒီးလဲၤပိာ်တၢ်ဖံးတၢ်ညၣ်အဂုၤအဂၤအခံ, ဒ်အဝဲသ့ၣ်တဖၣ်အသိး, ဒီးဘၣ်တၢ်စံၣ်ညီၣ်မ့ၣ်အူအထူအယိာ်သတးဒီး, ကဲလၢအဒိအတဲာ်အသိးလီၤ. ဒ်န့ၣ်အသိးစ့ၢ်ကီး, ပှၤမံမီၢ်တၢ်တဖၣ်အံၤ, မၤဘၣ်အၢတၢ်ဖံးတၢ်ညၣ်, ဒီးတပာ်ကဲဘၣ်ပဒိၣ်ပပှၢ်ဘၣ်, ဒီးဒုၣ်ဒွဲၣ်တၢ်လၤကပီၤန့ၣ်လီၤ. ဘၣ်ဆၣ်ဒီး, တုၤကလူးအခိၣ်စီၤမံက့လးတဂၤ, တဲလိာ်ဃိလိာ်အသးဒီးမုၣ်ကီၤလံၢ်, ဒီးဂ့ၢ်လိာ်ဘှီလိာ်အသးလၢစီၤမိၤၡ့အစိၣ်အဂ့ၢ်အကျိၤဒီး, ပာ်တၢ်ကမၣ်ဒုၣ်ဒွဲၣ်လၢအလိၤတဘူၣ်ဘၣ်. မ့မ့ၢ်အစံးဝဲဒၣ်, မ်ကစၢ်သိၣ်ဃီၣ်နၤတက့ၢ်လီၤ. ဘၣ်ဆၣ်ဒီး, ပှၤတဖၣ်အံၤ ဒုၣ်ဒွဲၣ်တၢ်လၢအတသ့ၣ်ညါဘၣ်. မ့မ့ၢ်လၢတၢ်လၢအသ့ၣ်ညါဒၣ်တၢ်ဒ်ဆၣ်ဖိကီၢ်ဖိ, သူၣ်တဖၣ်သးတဖၣ်အသိးအပူၤ, မ့ၢ်အမၤဟးဂီၤလီၤအသးလီၤ. မ့ၢ်အဘၣ်တၢ်ဖှီၣ်လီၤ. အဂ့ၢ်ဒ်အံၤ, မ့ၢ်အပိာ်စီၤကၤယံၣ်အကျဲ, ဒီးဂုာ်လဲၤနုာ်ဆူစီၤပံလးအတၢ်ကမၣ်အပူၤ, လၢတၢ်အဘူးအလဲအဃိ, ဒီးဟးဂီၤလၢစီၤကိရးအတၢ်တဲလိာ်ဃိလိာ်အပူၤလီၤ. အဝဲသ့ၣ်တပျံၤဘၣ်တၢ်ဘၣ်ဒီး, အီၣ်သကိးအီသကိးတၢ်, ဒီးဘုၣ်အီၣ်လီၤဒၣ်အသးသတးဒီး, မ့ၢ်လၢာ်ဧိၤလ့ဧိၤလၢသုဘူၣ်တၢ်အဲၣ်အပူၤလီၤ. တၢ်အၢၣ်လၢထံတအိၣ်ဘၣ်, လၢကလံၤအူဒံကွံာ်အီၤ, သ့ၣ်လၢအလီၢ်ဘဲ, ဒီးအသၣ်တအိၣ်ဘၣ်, သံခံဘျီ, ဘၣ်ထဲကွံာ်အသးလၢအဂံၢ်, ပီၣ်လဲၣ်အလၢာ်ပီတပျုာ်တဘျီ, ဒီးသဘှဲထီၣ်လၢအတၢ်မဲာ်ဆှးဒၣ်ဝဲ, ဆၣ်ဟးဝ့ၤဝီၤတၢ်, လၢတၢ်ပာ်ပာ်တၢ်ခံးအတၢ်သူ, လၢအဂီၢ်လီၤထူလီၤယိာ်န့ၣ်လီၤ. ဒီးစီၤဃိနိာ်လၢစီၤအၤဒၣ်အလီၢ်ခံနွံဂၤတဂၤန့ၣ်, ကတိၤတၢ်လၢဝံအကျိာ်, လၢပှၤတဖၣ်အံၤအဂ့ၢ်အကျိၤစ့ၢ်ကီး, ဒီးစံးဝဲဒၣ်, ကွၢ်ကွၢ်, ကစၢ်ဟဲလီၤဒီးအပှၤစီဆှံအကလးတဖၣ်, ဒ်သိးအကစံၣ်ညီၣ်ပှၤခဲလၢာ်, ဒီးကဘိးဘၣ်သ့ၣ်ညါ ပှၤလၢအတယူးတယီၣ်ဘၣ်ယွၤ, လၢအတၢ်မၤခဲလၢာ် ဘၣ်ဃးဒီးတၢ်တယူးတယီၣ်ဘၣ်ယွၤ, လၢအမၤဝဲအိၣ်ဒီးအတၢ်တယူးတယီၣ်ဘၣ်ယွၤ, ဒီးလၢအတၢ်ကတိၤအအၢအသီခဲလၢာ်, လၢပှၤတၢ်ဒဲးဘးဖိ, လၢအတယူးတယီၣ်ဘၣ်ယွၤတဖၣ်, ကတိၤထီဒါအီၤလီၤ. ပှၤတဖၣ်န့ၣ်လဲၤတၢ်, ဒ်အတၢ်ကလုာ်ကလိအသိး, ဒီးမ့ၢ်ပှၤကဒူးကဒ့ၣ်တၢ်, ပှၤအ့စိာ်အ့န့တၢ်, ပှၤကွၢ်ပတြၢၤပှၤဂၤအမဲာ် လၢတၢ်အဘျုးအဃိ, ဒီးအထးခိၣ်ကတိၤကဖၢလၢတၢ်လီၤ. မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သ့ၣ်နီၣ်ထီၣ်က့ၤတၢ်ကတိၤလၢပကစၢ်ယ့ၣ်ၡူးခရံာ်အပှၤတၢ်မၢဖိစံးပာ်ဝဲန့ၣ်တက့ၢ်. စံးဘၣ်သုလၢပှၤဒုၣ်ဒွဲၣ်တၢ်လၢအလဲၤဒ်အတၢ်တယူးတယီၣ်ဘၣ်ယွၤ အတၢ်ကလုာ်ကလိအသိးန့ၣ်, ကအိၣ်ဝဲလၢအဆၢအကတီၢ်ကတၢၢ်န့ၣ်လီၤ. ပှၤတဖၣ်န့ၣ် မ့ၢ်ပှၤလၢအမၤလီၤမုၢ်လီၤဖးတၢ်, ပှၤဘၣ်ဃးဒီးနီၢ်ခိ, ပှၤတအိၣ်ဘၣ်ဒီးသးန့ၣ်ဘၣ်. မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, ဒီးဘါထုကဖၣ်တၢ်လၢသးစီဆှံအပူၤသတးဒီး, ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤ, ဒီးမုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူအထူအယိာ်တက့ၢ်. ဒီးပှၤတနီၤနီၤလၢအသးဒ့ဒီးဝဲန့ၣ် သးကညီၤအီၤတက့ၢ်. ဒီးပှၤတနီၤနီၤ ထုးထီၣ်ကွံာ်အီၤလၢမ့ၣ်အူပူၤသတးဒီး အုၣ်က့ၤခီၣ်က့ၤအီၤတက့ၢ်. ဒီးပှၤတနီၤနီၤ သးကညီၤအီၤ, အိၣ်ဒီးတၢ်ပျံၤတၢ်ဖုး, ဒီးသးဟ့တၢ်အကူအသိးဒၣ်လဲာ်လၢအသံၣ်သူမီၢ်ကျၢ်လၢတၢ်ဖံးတၢ်ညၣ်န့ၣ်တက့ၢ်. ပှၤကွၢ်သုသ့, ဒ်သိးသုသုတလီၤဃံၤတဂ့ၤ, ဒီးပာ်သုလၢအလၤကပီၤအမဲာ်ညါတအိၣ်ဘၣ်ဒီးမဲာ်သူမဲာ်ဂီၤဘၣ်, လၢတၢ်သူၣ်ခုသးခုဒိၣ်ဒိၣ်ကလဲာ်အပူၤ, ယွၤတဂၤဃီ, ပှၤအုၣ်က့ၤခီၣ်က့ၤပှၤလၢပကစၢ်ယ့ၣ်ၡူးခရံာ်တဂၤအဃိန့ၣ်, တၢ်လၤကပီၤ, တၢ်ကဟုကညီၤ, တၢ်ဂံၢ်ဆူၣ်ဘါဆူၣ်, တၢ်စိတၢ်ကမီၤ, မ်အအိၣ်လၢအလိၤလၢတၢ်စိၤခီၣ်ထံး, ဒီးခဲကနံၣ်အံၤ, ဒီးကယဲၢ်အစိၤအဃၣ်ခဲလၢာ်တက့ၢ်. အၤမ့ၣ်.